လၢဂ့ၤဂီၤလၢဂ့ၤ, လၢဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါမၤရှး 4 သီ, 2024 နီၤ လၢယအိၣ်ဟါလီၤခီ, ယဟဲ update, ကဟဲ update လိာ်သးထံဖိအတၢ်ကစီၣ်, တၢ်ပိာ်ထွဲ, စှၤထံၣ်လၢတနံၤညါန့ၣ်လီၤ တမူတကိးသ့ၣ်, ဒီးယမၤန့ၢ်ဝဲတၢ်ကစီၣ်လၢန့ၣ် ယပာ်လီၤဝဲဒၣ် YouTube တၢ်အိၣ်မူ description box န့ၣ်, နကွၢ်ဝဲဒၣ်သ့ ပဒုးလိာ်သးတၢ်အိၣ်မူ ဒ်ညီနုၢ်အသိး, comment တၢ်သံကွၢ်မူဒီး ပကဟဲဖးသကိးဝဲဒၣ်လၢခံကတၢၢ်န့ၣ်လီၤ. တနံၤညါန့ၣ် ပကတဲဘၣ်ဃးလၢအံၣ်စရ့လးအတဲသကိးဝဲဒၣ်တၢ်ဂ့ၢ်ဘၣ်ဃး ceasefire တခါ, ဒီးဘၣ်ဃးဝဲဒၣ်အံၣ်စရ့လး လဲၤဝဲနုာ်လီၤခူသူၣ်ဝဲဒၣ်လၢ Lebanon ကီၢ် လၢကလဲၤခးဝဲဒၣ်တခါ, ဒီး Germany အတၢ်ဂ့ၢ်ဘၣ်ထွဲဘၣ်ဃးဒီး Ukraine တၢ်ဒုးတခါန့ၣ်လီၤ. ဒီးအိၣ်ဒံးဒီးအမဲရကၤဒီး South Korea Federation အတၢ်ဒုးလိာ်စးထီၣ်ဝဲဒၣ်လံန့ၣ်လီၤ. အဆိကတၢၢ်န့ၣ် ပကတဲလိာ်သးဘၣ်ဃးဝဲဒၣ်လၢ အဝဲ တၢ်ပိာ်ထွဲဘၣ်ဃးလၢကီၢ် Germany မဟါနီၤ, အဝဲပတဲဒ်မးလၢသုးခိၣ်သုးနၢ်အိၣ်ဖှိၣ်တၢ်ဂ့ၢ်ဖျါထီၣ်ဝဲဒၣ်လၢ Russia အိၣ်တခါန့ၣ်မ့ၢ်နီၤ, ပကတဲလိာ်သးတၢ်ပိာ်ထွဲတစဲးဖိနီၤ, ခီဖျိသးလၢ တၢ်ဂ့ၢ်တၢ်ကျိၤန့ၣ် ဖဲလၢအဝဲသ့ၣ်သုးခိၣ်သုးနၢ်ထဲသၢဂၤလွံၢ်ဂၤအိၣ်ဖှိၣ်လၢ online, အိၣ်ဖှိၣ်ဝဲဒၣ် conference တၢ်အိၣ်ဖှိၣ်လၢ online တဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢ ကဆှၢဝဲဒၣ် Ukraine တၢ်စုတၢ်ဝဲၤ ကဘၣ်မၤဒ်လဲၣ် ကဆှၢမတၤလဲၣ် ကဘၣ်ဟူးဂဲၤဝဲဒ်လဲၣ် တၢ်သ့ၣ်တဖၣ်န့ၣ် ဘၣ်သ့ၣ်ညါပှၤတဲခူသူၣ်လီၤမ့ၢ်နီၤ, တဲခူသူၣ်နာ်က့ဒီးတၢ်ပှၤအိၣ်လဲၤဖျိးထီၣ်ဝဲဒၣ်လၢ Russia ပှၤဟံးန့ၢ်တၢ်ကစီၣ်ဖိ အအိၣ်ဒီးလဲၤတုၤဝဲဒၣ်လၢ Russia ပဒိၣ်ပပှၢ်အအိၣ်, ဒီးတနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢပှၤကိးထီၣ်ဝဲဒၣ် Germany တခီပၤနီၤ ခိၣ်နၢ်လၢအဘၣ်မူဘၣ်ဒါ ကဘၣ်ဟဲတဲသကိးဝဲဒၣ်တၢ်ဂ့ၢ်တခါအံၤ ဒီး Russia သံကွၢ်ဝဲဒၣ် နတၢ်အံၤကလဲၣ်မ့ၢ်ဧါ ဘၣ်မနုၤအဃိလီၤ. ဘၣ်မနုၤလဲၣ် လၢ video clip အကျါန့ၣ် တဲသကိးတၢ်န့ၣ် ကတံာ်တာ်ကအိၣ်ဝဲဒၣ် အမံးနံး 30 ဘျဲၣ်ညါနီၤ အမံးနံး 30 ဘျဲၣ်ညါဒီး တၢ်ဂ့ၢ်တၢ်ကျိၤအိၣ်လီၤတံၢ်လီၤဆဲး အဝဲသ့ၣ်တဲသကိးတၢ် ဒီး Germany တဂ့ၢ်လၢၤဝဲဘၣ် တဲဝဲဒၣ် ကလုၢ်သ့ၣ်တဖၣ်သ့ၣ်သီၣ်န့ၣ် ဝဲဒၣ်မ့ၢ်တၢ်အနီၢ်ကီၢ်လီၤ. ဒီးက့ၤကွၢ်ထံဆိကမိၣ်က့ၤဝဲဒၣ်လၢတၢ်ကတိၤတၢ်အိၣ်ဖှိၣ်အကျါန့ၣ်ဒီး ဖျါသးလၢ အဝဲဒၣ် ပကတဲလဲၣ် ကကဲထီၣ်တၢ်ကီတၢ်ခဲဒိၣ်ဒိၣ်မုၢ်တအိၣ်ဘၣ် နာ်က့လၢ Germany အဂီၢ်ဒုးဘၣ်ဒိဖးဆါညါနီၤ မ့ၢ်ဝဲဒၣ်တၢ်ကမၣ်ဖးဒိၣ်တခါဒီး မ့ၢ်ဝဲဒၣ်တၢ်လၢအဘၣ်ဒိဝဲဒၣ်အဝဲသ့ၣ်ဖးဒိၣ်ညါတခါန့ၣ်လီၤ. ဘၣ်မနုၤအဃိလဲၣ်နီၤ ပမ့ၢ်တဲဝဲလၢ Germany လၢလီၤဒီး မ့ၢ်ကလဲၤတုၤဝဲဖုလၢ NATO ဧါ မ့ၢ်ဧါ ဘၣ်မနုၤလဲၣ် တၢ်တဲသကိးအကျါန့ၣ် ဖျါဝဲဒၣ်လၢ အဝဲဒၣ် Ukraine န့ၣ် တမ့ၢ်ထဲကဒီသဒၢသးတခါဧိၤလၢၤဘၣ် အကလဲၤထီၣ်ခးဟးဂီၤစ့ၢ်ကီးဝဲဒၣ်ဒီး Crimea တိၤ ကလဲၤထီၣ်ခးစ့ၢ်ကီးဝဲဒၣ် Crimea သ့ၣ်တဖၣ်န့ၣ် အဖီခိၣ်န့ၣ်မ့ၢ်နီၤ ဖဲဖဲန့ၣ် အဝဲဒၣ် Russia န့ၣ် ကိးထီၣ်လိာ်ဝဲဒၣ် Germany ဒီးတဲဝဲဒၣ်နတၢ်အံၤန့ၣ်မ့ၢ် နကပာ်နုာ်ဝဲဒၣ်လၢတၢ်ဒုးအပူၤဟါမ့ၢ်ဧါ မ့ၢ် NATO ပာ်နုာ်ဟါ ဘၣ်မနုၤလဲၣ် မ့ၢ်တဲလၢ Germany လံဘျီဒ်န့ၣ် အဝဲဒၣ် Germany ကဲ NATO ယဲန့ၣ် အဃိန့ၣ်ဒီးမ့ၢ် NATO တၢ်ရဲၣ်တၢ်ကျဲၤဟါမ့ၢ်ဧါ အဃိန့ၣ်ဒီး Russia မၤလီၤတံၢ်လံဝဲဒၣ် ဒီးဖဲန့ၣ်က့ၤသံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် တဲဝဲဒၣ်လၢ တဘၣ်ဃးဝဲဒၣ်ဒီး NATO ဘၣ် NATO တဟူးဂဲၤဝဲဒၣ်နီတမံၤဘၣ် လိၤလိၤထဲဒၣ်တလၢ Germany အတၢ်ကဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီး ကဟူးဂဲၤဝဲဒၣ် ကလဲၤကလဲၤတၢ်တဲသကိးအိၣ်ဝဲဒၣ်န့ၣ် ဖျါထီၣ်ဝဲဒၣ်န့ၣ်လီၤ. ဖဲန့ၣ်ဝံၤအလီၢ်ခံဒီးလၢ Germany တခီပၤနီၤ အဝဲဒၣ် ခၢၣ်စးတဂၤလၢလၢအိၣ်ဖှိၣ် ခိၣ်နၢ်တဂၤလၢလၢအိၣ်ဖှိၣ်န့ၣ် တဲ လီၤစ့ၢ်ကီးဝဲဒၣ်လၢတၢ်ကစီၣ်ပူၤ ဒီးတဲခိၣ်ခံက့ၤဝဲဒၣ်မ့ၢ်ခီပညီ တဲကးက့ၤဝဲဒၣ်လၢ ခီဖျိသးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖီခိၣ်ဒီး Germany တခီပၤကတဲဝဲဒၣ် ခဲခဲအံၤန့ၣ် Russia န့ၣ် တဲဝဲဒၣ် Russia န့ၣ် အဲၣ်ဒိးမၤဝဲဒၣ်ဒ်သိးလၢ အဝဲဒုးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ခီပညီ Russia တၢ်ဟူးတၢ်ဂဲၤခဲခဲအံၤန့ၣ်ဒီး မၤဝဲဒၣ်ဒ်သိးလၢ Germany ကီၢ်ပူၤကဒဲကဒဲ အဝဲ party တဖုဒီးတဖု ခိၣ်နၢ်တဂၤဒီးတဂၤ ထံဖိကီၢ်ဖိမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤန့ၣ် ကထံၣ်ကမၣ်လိာ်အသးဒီး က့ၤအ့ၣ်လိာ်ဆိးက့ၤသးန့ၣ်လီၤ. ခီပညီမၤဝဲဒၣ်ဒ်သိးလၢ Germany ကဒဲကဒဲန့ၣ် က့ၤအ့ၣ်လိာ်သးဒီးကထံၣ်ကမၣ်လိာ်သးအဂီၢ်န့ၣ်လီၤ. အဝဲက့ၤတဲခိၣ်ခံဝဲဒၣ် Russia ကဲန့ၣ် ဒီးအဝဲန့ၣ်တၢ်ဂ့ၢ်တခါန့ၣ် တစဲးဖိလၢဘၣ်ထွဲဝဲဒၣ်ဒီးတၢ်ပိာ်ထွဲမၤန့ၣ်လီၤ. ဒီးအဝဲဒၣ် အဃိန့ၣ်န့ၣ် Germany န့ၣ် ကဘၣ်မၤလီၤတံၢ်လီၤဆဲးဝဲ ဆူမဲာ်ညါမ့ၢ်အိၣ်ဖှိၣ်အိၣ်တ့ၢ် မ့ၢ်မၤတၢ်မနုၤမ့ၢ်တၢ်မၤဒီး ကဘၣ်မၤဝဲဒၣ် လီၤတံၢ်လီၤဆဲးန့ၣ်လီၤ. ဒီးမ့ၢ်ဘၣ်ဃးလၢတၢ်ဒုးတၢ်ယၤလၢ Ukraine ဒီး Russia ဒ်သိးပနၢ်ဟူဘၣ်န့ၣ်လီၤနီၤ. Ukraine တခီပၤန့ၣ်က့ဒီး တဲဝဲဒၣ်လၢသးဒီသဒၢသးသးန့ၣ်နီၤ သးခးလီၤတဲာ်ဝဲဒၣ် Russia helicopter န့ၣ်စ့ၢ်ကီးဝဲဒၣ်ဃုဘ့ၣ်နွံဘ့ၣ်နီၤ လၢ Russia တခီပၤန့ၣ်ဒၣ်သးခးဟးဂီၤဝဲဒၣ် ကါထဲ Abrams လၢအကဲဝဲဒၣ် အမဲရကၤဆှၢန့ၢ်ဝဲဒၣ် Ukraine န့ၣ် န့ၣ်စ့ၢ်ကီးနီၤ ဒီးတၢ်ဂုၤတၢ်ဂၤသ့ၣ်တဖၣ်သ့ၣ်နီၤ ခးလီၤသးကိးမုၢ်နံၤလီၤနီၤ တအိၣ်ဘူးသးဘၣ် ခးလီၤသးဆူၣ်မးန့ၣ်လီၤ. အဃိန့ၣ်ဒီး ထဲတမံၤလၢ Ukraine န့ၣ် အိၣ်ခိးဝဲဒၣ်စုကဝဲၤလၢဒိၣ် စုကဝဲၤလၢဃၢသ့ၣ်တဖၣ်န့ၣ် ပှၤကဆှၢလီၤနီၢ်ခဲခဲန့ၣ်လီၤ. ဒ်သိးတ့ၢ်နီၤ ဆှၢလီၤဒုးဆှၢလီၤလံနီၤ အဃိန့ၣ်ဒီး အဝဲန့ၣ်န့ၣ်တၢ်မၤသးတခါ ဒီးပကတဲလိာ်သးတစဲးဖိလဲၤဝဲဒၣ်ဆူမဲာ်ညါတခါ တၢ်ဂ့ၢ်လၢကဘၣ်ဃးဝဲဒၣ်ဒီးအံၣ်စရ့လး ဒီး Hamas အတၢ်ဒုးတၢ်ဂ့ၢ်ပိာ်ထွဲ တကတီၢ်ဃီ ဘျးဃုာ်လိာ်အသးဒီး အဝဲဒၣ် Lebanon ဂ့ၤန့ၣ်လီၤ. ပမ့ၢ်ကွၢ်က့ၤလၢပီၣ်လဲၣ်ဂီၤတၢ်သဘံၣ်သဘုၣ်တၢ်ကီတၢ်ခဲန့ၣ် ခီဖျိသးလၢတၢ်ဒုးလၢ Gaza ပူၤလီၤ. က့ၤကွၢ်ဒီးဝဲဒၣ် Hezbollah လၢအကဲဝဲဒၣ် Lebanon အိၣ်တခီပၤန့ၣ် တၢ်ခးလီၤတၢ်ဒီးတၢ်အ့ၣ်လိာ်သး တၢ်ခးလီၤသးဒီးအံၣ်စရ့လးန့ၣ် ဟဲခီဖျိအသးလၢ Gaza တၢ်ဒုးစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါန့ၢ်ပှၤလၢ အဝဲဒၣ်အံၤနီၤ ကွၢ်ဝဲဒၣ်တၢ်ဂီၤပူၤတခါ ကွၢ်ဝဲဒၣ်တၢ်ဂီၤပူၤတခါဖဲအံၤနီၤ အဝဲတၢ်တဘိအံၤန့ၣ် အကဲဝဲဒၣ်ကီၢ်ဆၢလၢ Lebanon ဒီးအံၣ်စရ့လးမ့ၢ်နီၤ တၢ်ဖီလာ်တဘ့ၣ်ကဲဝဲအံၣ်စရ့လး လၢအဖီခိၣ်တဘ့ၣ်ဒီး အကဲဝဲဒၣ် Lebanon နီၤ အဃိဒီးအခီၣ်ဆၢန့ၣ် ဒ်သိးပတဲန့ၣ် အခီၣ်ဆၢန့ၣ် ကဲဘူးထံၣ်လီၤနီၤ ထံကျိထံကွၢ်အိၣ်နီတမံၤဘၣ်ဟီၣ်ခိၣ်လီၤ အဝဲသ့ၣ်ဂၢၤဃာ်ဝဲဒၣ်လီၤနီၤ ဘၣ်ဆၣ်သနာ်က့ဒီး တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢ Lebanon လၢ Lebanon တခီပၤနီၤ တဲဝဲဒၣ်လၢ Hezbollah န့ၣ် တဲဝဲဒၣ်လၢ အံၣ်စရ့လးအသုးကျိၤခံဘိနီၤ လၢဖဲအကိးဝဲဒၣ်ဒီးအမံၤနီၤ Wadi တဘိဒီး အဝဲဒၣ် Kheirbet တဘိမ့ၢ်နီၤ သုးကျိၤခံဘိအံၤန့ၣ် တဲဝဲဒၣ် ဝဲနုာ်လီၤခူသူၣ်ဝဲဒၣ်လၢ Lebanon အကီၢ်ပူၤန့ၣ်လီၤ. ခီၣ်ဆၢဖဲ ကဲဝဲဒၣ် Lebanon အကလံၤထံး ကဲဝဲဒၣ် Ukraine, sorry, အဝဲဒၣ်အံၣ်စရ့လးကလံၤစိး ဒီးတၢ်ဘၢၣ်စၢၤဖဲဖဲန့ၣ် အိၣ်ဝဲဒၣ်စ့ၢ်ကီးဝဲဒၣ်ဒီး UN အသုးနီၤ လၢပကိးဝဲဒၣ် UNFIL, UNFIL အသုးအိၣ်ဆိဝဲတၢ်ဘၢၣ်စၢၤနီၤ ဘၣ်ဆၣ်သနာ်က့ဒီး ဖဲဖဲလၢအဝဲဒၣ် အံၣ်စရ့လးအသုးလဲၤဝဲနုာ်လီၤခူသူၣ်အဆၢကတီၢ်န့ၣ်နီၤ အသ့ၣ်ညါဝဲ Lebanon တခီပၤလၢအကဲဝဲဒၣ် Hezbollah န့ၣ်သ့ၣ်ညါဝဲ ဒီးဖဲန့ၣ်တခူၣ်လီၤသးကၢ်မးနီၤ သုးကျိၤခံဘိလၢဝဲနုာ်ခူသူၣ်န့ၣ်ဒီးကလဲၤလီၤကဝဲနုာ်ခူသူၣ်လီၤ တဝဲနုာ် ဖးဒိၣ်တၢ်ဘၣ်မ့ၢ်နီၤ ဝဲနုာ်ခူသူၣ်ဘၣ်ဆၣ်လဲၤတစုဝဲၤလဲၤတမနုၤတၢ် လဲၤတကျိဖးဒိၣ် ဒီးလၢလီၢ်ခံဒီး ခီဖျိသးလၢ Hezbollah န့ၣ် ထံၣ်ဆိဝဲဒၣ်ဒီး ဝဲဒၣ်ခးဝဲဒၣ်နီၤ ခးလီၤအသးဖဲန့ၣ် တခူၣ်လီၤသးဖဲန့ၣ် တပျၢ်န့ၣ် ခးလၢကျိဖးဒိၣ် ခးကၠိလီၤသး ယဲၢ်ဃီ ယဲၢ်ဃီ ယဲၢ်ဃီဖဲန့ၣ်ဒီး တဲဝဲဒၣ် တကတီၢ်ဃီန့ၣ် တဲဝဲဒၣ် Hezbollah တခီပၤန့ၣ် သံဝဲဒၣ်ခွံဂၤန့ၣ်လီၤ. ဒီးမ့ၢ်တဲစးထီၣ်လၢအဝဲ Gaza တၢ်ဒုးန့ၣ်ဒီး အဝဲသ့ၣ်ခးလီၤသး ကဲပျဲပျဲ ကဲပျဲပျဲ ခးကၠိလီၤသး ယဲၢ်ဃီ ယဲၢ်ဃီန့ၣ် Hezbollah သုးန့ၣ် သုးန့ၣ်သံဝဲဒၣ်ခံကယၤဘျဲၣ်လံမ့ၢ်နီၤ ဒီးတနံၤညါပၣ်စ့ၢ်ကီးဝဲဒၣ်ခွံဂၤန့ၣ် ဒီးတၢ်ဘၢၣ်စၢၤအီၤဒုဒီး ပတဲမးအိၣ်တ့ၢ်ဝဲဒၣ်ဒီး UN အသုး လၢကိးဝဲဒၣ် UNFIL လၢအမ့ၢ်ဝဲဒၣ် United States Interim Force in Lebanon အဝဲန့ၣ်န့ၣ်တဖု ဂုာ်ကျဲးစၢးခးသးလၢတၢ်ဘၢၣ်စၢၤနီၤ ဘၣ်ဆၣ်သနာ်က့ဒီး နခးယၤခးလီၤဖဲန့ၣ်နီၤ အဝဲန့ၣ်တခါလၢတၢ်မၤအသး ဒီးတဲဝဲဒၣ်ဒ်အံၤနီၤ အဝဲဒၣ်တၢ်သဘံၣ်သဘုၣ်လၢ Lebanon ဒီးအံၣ်စရ့လးန့ၣ် အိၣ်ဖးယံၤအိၣ်ဖးယံၤ အိၣ်ထီဘိအိၣ်ထီဖျဲး ဒီးအဝဲအိၣ်လီၤလီၤကယၤ အိၣ်လီၤကယၤ ဘၣ်ဆၣ်ဒီးခီဖျိသးလၢ Gaza တၢ်ဒုးအဝဲက့ၤဆူၣ်လီၤန့ၣ်ဧါ ဒ်သိးပတဲန့ၣ်နီၤ အံၣ်စရ့လးပာ်လီၤအသးလၢတအါနွံဆူမဲာ်ညါတအါနွံဘၣ်န့ၣ် ကဝဲနုာ်လီၤခးဖးဒိၣ်ဝဲဒၣ် Lebanon အကီၢ်လၢအမ့ၢ်ဝဲဒၣ် Hezbollah အဖှဲးတရၢန့ၣ် ဒ်သိးလၢ Gaza လီၤနီၤ ကမၤဖုးဖးဒိၣ်ဝဲဒၣ်သပှၢ်ကတၢၢ်လီၤမ့ၢ်နီၤ ခီဖျိသးလၢပှၤတရၢန့ၣ် တိၢ်တၢ်တန့ၢ်နီတဘျီဘၣ် အဝဲခးဃီၤတၢ်ဒီယံာ်ဒီယံာ်အဃိန့ၣ် အံၣ်စရ့လးတပျဲကျဲလၢၤဘၣ်မ့ၢ်နီၤ ဒီးတနံၤညါန့ၣ် စးထီၣ်ဝဲနုာ်ခူသူၣ်ဝဲဒၣ်လံ နာ်က့ဒုၣ်ဒါထံၣ်ဆိ ဒီးဒုၣ်ဒါခးဆိဒီး တဲဝဲဒၣ်အတၢ်န့ၣ်ဝဲနုာ်ဝဲတဖျိဘၣ် အတၢ်ကတၢၢ်ဝဲဒၣ်ဖဲန့ၣ်ဒီး ဟဲက့ၤခိၣ်က့ၤဒၣ်န့ၣ်လီၤ ဒီးလၢလီၢ်ခံလၢလီၢ်လၤဒီးကအိၣ်ဒံးနီၤ ပကထံၣ်ဘၣ်ဒံး အန့ၣ်တခါ ဝဲန့ၣ်န့ၣ် ပကလဲၤဝဲဒၣ်ဆူတၢ်ဂ့ၢ်အဂၤတခါ ဘၣ်ဃးဝဲဒၣ်ဒီးတၢ်တဲသကိးဝဲဒၣ် ceasefire န့ၣ် တနံၤညါအံၤ update တၢ်တစဲးဖိ ကဲထီၣ်တကဲထီၣ်ဒ်သိးယတဲဒ်မဟါန့ၣ် လၢ 24 နၣ်ရံၣ်တီၢ်ပူၤန့ၣ် ပကသ့ၣ်ညါဘၣ်နီၤ ကဟဲဒီးပသ့ၣ်ညါဘၣ်လၢဖျါသးလၢ ခီဖျိသးလၢ ဝဲဒၣ်အံၣ်စရ့လးန့ၣ် ဃ့ဝဲဒၣ် Hamas န့ၣ် လၢကပာ်ဖျါဝဲဒၣ် hostage လၢဖီၣ်န့ၢ်ဝဲဒၣ် တရၢန့ၣ် အိၣ်တ့ၢ်ပှဲၤဂၤလဲၣ် အအိၣ်တ့ၢ်ဝဲဒၣ်အဂၤပှဲၤန့ၣ်န့ၣ် ပာ်ဖျါန့ၢ်ယၤအမံၤ ပာ်ဖျါန့ၢ်ယၤအမံၤဒီး အဝဲတပာ်ဖျါဘၣ်ဘၣ် တဒုးနဲၣ်ဝဲဒၣ်အံၣ်စရ့လးဘၣ်အဃိန့ၣ် အံၣ်စရ့လးန့ၣ် တပျဲလီၤဝဲဒၣ်ခၢၣ်စးလၢလဲၤထံၣ်လိာ်အသးလၢ အဝဲဒၣ် Egypt အကီၢ်လၢတၢ်တဲသကိးဝဲဒၣ်တၢ် ceasefire ဃုနွံအံၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ခီပညီစံးတၢ်န့ၣ် အံၣ်စရ့လးန့ၣ် sanction ဝဲဒၣ် Hamas အတၢ်တဲသကိးတဘျီညါအံၤ လၢတၢ်ကပတုာ်ဝဲဒၣ် ceasefire ကအိၣ်ဝဲဒၣ်လၢဃုနွံအဂီၢ်န့ၣ်လီၤ. တဲဝဲဒၣ်က့န့ၣ် ဒီးအဃိသတးန့ၣ်ဒီး မ့မ့ၢ်လၢ Hamas ခီဒုးဃ့ဝဲဒၣ်အံၣ်စရ့လးန့ၣ်လၢတၢ် ဟ့ၣ်က့ၤယၤပှၤလၢနဖီၣ်န့ၢ်သ့ၣ်တဖၣ်န့ၣ်ခံနီၤ ထုးကွံာ်နသုးလၢ ယတၢ်လီၢ်တၢ်ကျဲလၢ Gaza ပူၤန့ၣ်နီၤ အဝဲသ့ၣ်တဖၣ်န့ၣ် ခဲလၢာ်ခဲဆ့နီၤ လွံၢ်ပတုာ်ဝဲဒၣ်တၢ်ခး sorry သၢပတုာ်ဝဲဒၣ်တၢ်ဒုးခဲလၢာ်ခဲဆ့နီၤ လၢ Gaza ပူၤ တမ့ၢ်ပတုာ်တစိၢ်တလီၢ်ဘၣ်နီၤ ပတုာ်လီၤစိၤ ပတုာ်လီၤစိၤန့ၣ် စံးတၢ်န့ၣ် ဒ်သိးယတဲဒ်လၢပူၤကွံာ်နီၤ အဝဲဒၣ် ပတုာ်ဝဲညါန့ၣ်နီၤ ခီဖျိတုၤလၢနမ့ၢ်ပတုာ်ညါလီၤ နဘၣ်ထုးသုးန့ၣ် ဒ်သိးလၢတၢ်ဒုးအီၤဒီး တၢ်ဒုးဒ်တဘၣ်ဝံၤညါန့ၣ်ဘၣ်မ့ၢ်နီၤ တၢ်လၢတၢ်ဒုးန့ၣ်အဝံၤန့ၣ် ကဘၣ်အိၣ်ဝဲဒၣ်ပှၤအရှုတဖုဒီးအနၢၤတဖုလီၤ တၢ်လၢပှၤထိလီၤသးန့ၣ် အိၣ်ဒီးအရှုတဂၤဒီးအနၢၤတဂၤလီၤမ့ၢ်နီၤ အဝဲအကတၢၢ်တၢၢ်ဒီးကအိၣ်ထူထူထီလၢအိၣ်ပတုာ်ပူၤကဲန့ၣ်ဒုးတအိၣ်ကဘၣ်မ့ၢ်နီၤ အဃိဒီးလဲၤသးတသ့ဘၣ် ဒီးဒ်န့ၣ်အသိး အံၣ်စရ့လးနာ်က့ဃ့ဝဲဒၣ်လၢပှၤလၢတၢ်ဖီၣ်နီၣ်တရၢန့ၣ် အိၣ်ဒံးပှၤဂၤလၢအမံၤသ့ၣ်တဖၣ်န့ၣ် ဒုးနဲၣ်ယၤခဲလၢာ် အဝဲမ့ၢ်ယကလဲၤတဲဝဲဒၣ် ceasefire နၤ ယကဘျၢလီၤဝဲဒၣ်ယခၢၣ်စးမ့ၢ်မ့ၢ်ဧါ ဘၣ်ဆၣ်န့ၣ်ဒီးခီဖျိသးလၢ Hamas တဆှၢထီၣ်ဘၣ်အဃိန့ၣ် အဝဲဒၣ် အံၣ်စရ့လးတလဲၤတဲသကိးတၢ်ဘၣ် အဃိန့ၣ်ဒီး တၢ်တဲသကိးတၢ်တဘျီညါအံၤန့ၣ် ကဲထီၣ်ဒီးဝဲဒၣ်တၢ်ကလီကလီနီၤ လၢန့ၣ်န့ၣ်မ့ၢ် Saudi ဧါ လၢန့ၣ်န့ၣ်မ့ၢ် Jordan ဧါ မ့ၢ် Egypt ဧါ အမဲရကၤ လဲၤလီၤခၢၣ်စးမ့ၢ်ဧါ လၢလဲၤထီၣ်တၢ်အိၣ်ဖှိၣ်ကလဲၤတဲဝဲဒၣ် ceasefire တဂၤတဂၤဂၤခၢၣ်စး လၢန့ၣ်အံၣ်စရ့လးတလဲၤဘၣ်ရှဲလီၤ အဃိသတးဒီး Hamas ဒီးဘၣ်လီၤပှၤဃ့နၤမံၤနီၤ မ့ၢ် ပှၤဃ့နၤပှၤလၢနဖီၣ်န့ၢ်သ့ၣ်တဖၣ်အမံၤဒီးဘၣ်လီၤ နတတဲဖျါ နတဆှၢထီၣ်မ့ၢ်ဧါ နတဲဘၣ်ဝဲလဲၣ် အိၣ်လၢတအိၣ်လၢအသံလၢာ်လံဧါ တမ့ၢ်နကျၢၤမ့ၢ်ဧါ ပာ်ဖျါဝဲမံၤတသ့ ပာ်ဖျါဝဲမံၤတဘူၣ်ယဲန့ၣ်မ့ၢ်ဧါ အဃိန့ၣ် ပှၤဃ့လီၤအမံၤလီၤဒီး ပာ်ဖျါဝဲဒၣ်တသ့ဘၣ် detail သ့န့ၣ် ဘၣ်အလီၤဆိကမိၣ်ယဲနီၤ ဘၣ်တဘၣ်တၢ်အုၣ်ကဲထီၣ်ညၣ်အုၣ်လၢာ်လံ တၢ်ဒိၣ်န့ၣ်မၤဘၣ်ဝဲလဲၣ်နီၤ အဃိ ဃိန့ၣ်ဒီး အိၣ်ဒၣ်ပတၢ်ဆိကမိၣ်လီၤ. အဃိန့ၣ်ဒီး အဝဲဒၣ်အံၣ်စရ့လးန့ၣ် တနာ်အီၣ်ဝဲဒၣ် Hamas အသးဘၣ်နီၤ. တၢ်တလီၤနာ်ယဲၢ်ပှၤဒူၣ်န့ၣ်နီၤ လၢနကိးအီၤတလီၤနာ်ဘၣ်တနီၤလံ. ဒီးအဝဲန့ၣ်န့ၣ် တၢ်မၤသးနီၤ ဒီးခးလီၤသးဆူၣ်မး ဒ်သိးဝဲန့ၣ်နီၤ ပှၤတဲတဒူၣ်န့ၣ် ပှၤတဲ ပှၤတဲသကိးဒူၣ်န့ၣ် ပှၤတဲ လၢအံၣ်စရ့လးစူးလီၤဝဲဒၣ် Gaza အပူၤန့ၣ် အါယၤသံနီၤ. ဒီးတနံၤညါသံအါထီၣ်ဒီးဝဲဒၣ်အဂၤတကယၤဘျဲၣ်လံနီၤ. ဒီးခဲခဲအံၤဟီဒီးအကဲသးလၢ ခးလီၤသးဆူၣ်မးနီၤ. ခးလီၤသးဆူၣ်မးအဖီခိၣ်န့ၣ်ဒီး ခဲခဲန့ၣ် သံအါထီၣ်ကဒီးဝဲဒၣ်အဂၤ တကယၤဘျဲၣ်ဒီးလံလၢ Gaza ပူၤန့ၣ်နီၤ. ပှၤခူပှၤကညီသ့ၣ်တဖၣ်န့ၣ် လဲၤတွံၢ်တၢ်လီၤက့ၤသးလၢ ဒီးလီၤပှီၤဒီးဖးတရံးလီၤဖးတရံးတၢ်ကဆူးတၢ်ကတ့ၤမးနီၤ. ဒီးဖဲဖဲန့ၣ်နီၤ Vice President လၢအမ့ၢ်ဝဲဒၣ် Kamala Harris န့ၣ်နီၤ အဝဲဒၣ် တနံၤညါဒီးကတိၤလီၤစ့ၢ်ကီးတၢ် ကတိၤလီၤတၢ်စ့ၢ်ကီး လၢဘၣ်ဃးလၢ ceasefire လၢ Gaza န့ၣ် immediately ကဘၣ် happen လီၤနီၤ. ကဘၣ်အိၣ်ထီၣ်ဝဲဒၣ်န့ၣ်လီၤ. ပှၤလၢအတဲသကိးတၢ်တစးနီၢ်ခိၣ်သ့ၣ်တဖၣ်န့ၣ် ကဘၣ်တဲဝဲဒၣ်တုၤလၢအကဲထီၣ်လီၤ. ဒီးဃ့ဝဲဒၣ်လၢ ceasefire လၢ Gaza ပူၤန့ၣ် ကဘၣ်ကဲထီၣ်န့ၣ်လီၤ. ဘၣ်မနုၤအဃိလဲၣ်နီၤ ဖိဒံဖိသၣ်သ့ၣ်တဖၣ်န့ၣ် တအီၣ်ဝဲဒၣ်ဘၣ်ဒီးသံဝဲဒၣ်ဒီဒူၣ်လံ. ဖိဒံဖိသၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ကူစါယါဘျါလၢလၢပူၤဘၣ်န့ၣ် သံဝဲဒၣ်ဒီဒူၣ်လံဆူကဆါဘီမးနီၤ. အဃိသတးဒီး မ့ၢ်တၢ်လၢအဝဲဒၣ် ဘၣ်ဒိဆါဝဲဒၣ်ပှၤ Palestine ဖိသ့ၣ်တဖၣ်အခွဲးအယာ် ဖိဒံဖိသၣ်သ့ၣ်တဖၣ်ခွဲးယာ်န့ၣ်လီၤ. ဒီးတကတီၢ်ဃီဒီးတဲစ့ၢ်ကီးဝဲဒၣ်လၢ Hamas တဖုနာ်က့န့ၣ် ဒီးဝဲဒၣ် သူအီၤဝဲဒၣ်ဒ်သိးပတဲန့ၣ်မး ဒ်သိးအံၣ်စရ့လးတဲန့ၣ် အဝဲဒီသဒၢအသးလၢ ကခါထီၣ်အသးလၢ တၢ်ဒုးတဘျီညါအံၤ အဃိန့ၣ်ဒီး အံၣ်စရ့လးမ့ၢ်ခးဒီးဘၣ်ဝဲဃုာ်ဝဲဒၣ်ဒီးထံဖိကီၢ်ဖိမ့ၢ်ဧါ တၢ်ကီတၢ်ခဲလၢအိၣ်ထီၣ်ဒီးဘၣ်ဃုာ်ဝဲဒၣ်ထံဖိကီၢ်ဖိလီၤ. အဃိန့ၣ်နီၤ Hamas တဒူၣ်နာ်က့န့ၣ် တဆိကမိၣ်တၢ်လၢအပှၤကလုာ်အဂီၢ်ဘၣ် ဒီးတဆိကမိၣ်တၢ်လၢထံဖိကီၢ်ဖိအဂီၢ်ဘၣ်နီၤ. မိၣ်သးဒုးဒီးဒုးလီၤ သးဆါဒီးမိၣ်သးခးတခါလၢန့ၣ် ပှၤတၢ်တူၢ်ဘၣ်တၢ်န့ၣ် မ့ၢ်ဒၣ်ထံဖိကီၢ်ဖိန့ၣ်လီၤ. အဃိဒီးတၢ်သ့ၣ်တဖၣ်န့ၣ် အါန့ၢ်ဒံးဝဲဒၣ် ပကတဲလဲၣ် မ့ၢ်ဝဲဒၣ်တၢ်လၢအနးဒိၣ်မးဒီး နးန့ၢ်ဒံးဝဲဒၣ်တၢ်လၢအနးအလီၢ်န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ တၢ်အီၣ်တၢ်အီသ့ၣ်တဖၣ်လၢပှၤဆှၢလီၤန့ၣ် လၢခိန့ၣ်လဲၤတတုၤဘၣ်. ဒီးလၢဒ်သိးပတဲန့ၣ်နီၤ အဝဲဒၣ် Jordan မ့ၢ်ဂ့ၤ လၢအပူၤကွံာ်ဒီး ခဲကဲအမဲရကၤမ့ၢ်ဂ့ၤ လဲၤ drop န့ၢ်ဝဲဒၣ် air drop န့ၢ်ဝဲဒၣ် တၢ်လီၤဝဲဒၣ်တၢ်အီၣ်တၢ်အီအမ့ၢ် ကသံၣ်ကသီတစဲးတမှဲၤမ့ၢ်ဂ့ၤသ့ၣ်တဖၣ်န့ၣ်နီၤ တဲဝဲဒၣ်တၢ်နတၢၤလီၤလၢကလံၤကျါ နတၢၤလီၤနလဲၤဘူးဘူးလၢန့ၣ် ဘၣ်လၢအဝဲအံၣ်စရ့လးခးကျိဖးဒိၣ် ခဲကကလဲၤဘၣ်နၤသ့သ့မ့ၢ်ဧါ နဘၣ်တၢၤလီၤကွၢ်တၢၤလီၤကွၢ်လၢအကၠီၤကၠီၤကၠီၤမ့ၢ်ဧါ လဲၤတၢၤလီၤဒီး တဲဝဲဒၣ်တလီၤတုၤဝဲဒၣ်လၢတၢ်လီၢ်လၢပှၤလိၣ်ဘၣ်ဝဲဒၣ်ကီးတီၤဒဲးဘၣ်. တဘိဘိဒီး အဝဲဒၣ်လီၤတဲာ်ဒီးကလံၤဆံၣ်ဆံၣ်ဒီးလဲၤလီၤတဲာ်လၢအံၣ်စရ့လးအကီၢ်ပူၤ တဘိဘိဒီးကလံၤဆံၣ်ဆံၣ်ဒီးလဲၤလီၤတဲာ်လၢပီၣ်လဲၣ်ပူၤ မ့မ့ၢ်လၢဃၣ်န့ၣ်ထံးဒ်ဒီး လဲၤလူအဝဲသ့ဒံးမ့ၢ်နီၤ လဲၤဖီၣ်ဝဲသ့ဒံး တဘၣ်ဃးဃးဒီးလီၤတဲာ်လၢပီၣ်လဲၣ်ပူၤဆူၣ်န့ၣ် နလဲၤပီၣ်တမ့ၢ်တၢ်ဂ့ၤဘၣ်. အဃိသတးန့ၣ်နီၤ တဝဲခဲတၢ်ကီတၢ်ခဲစ့ၢ်ကီးလီၤနီၤ အဃိန့ၣ် တၢ်မၤစၢၤလၢပှၤတၢၤလီၤနာ်က့န့ၣ် တဝဲဒၣ် တတုၤလီၤဝဲဒၣ်ဂ့ၤဂ့ၤဘၣ်န့ၣ်လီၤ. န့ၣ်တခါန့ၣ်လၢပနၢ်ဟူဘၣ်နီၤ Vice President ကီၢ်ခိၣ်ခံတဂၤလၢအမဲရကၤတဲဝဲဒၣ် ceasefire ကြၢးအိၣ်ထီၣ်နီၤ မတၤမၤကနၣ်ဘၣ်ခဲန့ၣ် ပှၤတဲဒီးန Hamas တရၢနာ်က့ဃ့တၢ်တလီၤ အဃ့တၢ်တရၢန့ၣ် တကြၢးတူၢ်လိာ်ယ့ၢ်ဘၣ်နီၤ ဒီးအံၣ်စရ့လးန့ၣ် တဃ့ဒၣ်အါမးနီၤ နအဲၣ်ဒိးဝဲဒၣ်လၢ ceasefire ကဲထီၣ်တဘျီန့ၣ် ယဃ့တၢ်တထံၣ်လၢလၢပာ်ဖျါန့ၢ်ယၤပှၤမံၤတရၢန့ၣ် မ့ၢ်မတၤတဂၤမူလဲၣ် မတၤတဂၤသံလဲၣ် Hamas ပာ်ဖျါတဘူး အဃိန့ၣ် ယဆိကမိၣ်သးလၢပဒုၣ်ဒါအိၣ်နီတဂၤလၢၤဘၣ် ယဆိကမိၣ်သးလၢလွဲၢ်ကၠီလံ တၢ်ပာ်ဖျါတသ့န့ၣ်နီၤ အဃိန့ၣ် ပဘၣ်ဆိကမိၣ်ထံၣ်ဒီး ဒီးလၢ တၢ်ကီတၢ်ခဲလၢပှၤကဒိးန့ၢ်ဘၣ်တၢ်မၤစၢၤသ့ၣ်တဖၣ်န့ၣ် အဖီခိၣ်န့ၣ်ဒီး အမဲရကၤန့ၣ်နီၤ ရဲၣ်ကျဲၤဒီးဝဲအသီတခါလၢတဲဝဲဒၣ်လၢ ကဆှၢလီၤဝဲဒၣ်ကဘီနီၤ ကဘၣ်လဲၤဆှၢက့ၤလၢကဘီကျဲပာ်လီၤ ဘၣ်မနုၤဃိလဲၣ် တၢ်လီၢ်ခဲခဲန့ၣ် ထံဖိကီၢ်သ့ၣ်တဖၣ်န့ၣ် အဝဲအိၣ်ကးသးလၢပီၣ်လဲၣ်ကၢၢ်ခိၣ်နီၤ လၢ Mediterranean Sea အကၢၢ်ခိၣ်မးနီၤ အိၣ်ကးသးဖဲန့ၣ်တကွံာ်တခီၣ် ဘၣ်မနုၤဃိလဲၣ် တၢ်အဝဲပကတဲလဲၣ် ဖဲဖဲန့ၣ်လီၤနီၤ တၢ်လီၢ်လၢအဝဲအိၣ်ဒီးထံဒီးနိသ့ၣ်မနုၤသ့ၣ်ဒီး သးပတဲန့ၣ်ဒီး ပီၣ်လဲၣ်ထံတဂ့ၤဘၣ် နာ်က့တဂ့ၤဘၣ်လၢတၢ်တအိၣ်ဘၣ်အလီၢ်ဒီး ဘၣ်အီၣ်လီၤမးနီၤ အဝဲန့ၣ်တခါ ဒီးဖဲပီၣ်လဲၣ် Mediterranean Sea န့ၣ် အဝဲသ့ၣ်ဖိဒံဖိသၣ်မ့ၢ် တၢ်အိၣ်ရဲၣ်လီၤသးဖဲန့ၣ် အါတက့ၢ်အဝဲသ့ၣ်လဲၤအိၣ်ကိးအိၣ်ခးသးဖဲန့ၣ်မးနီၤ ဒီးဖဲန့ၣ်ဒီးအဝဲအမဲရကၤတဲဝဲဒၣ်ကလဲၤဆှၢန့ၢ်က့ၤဝဲဒၣ်တၢ်မၤစၢၤတၢ်အီၣ်တၢ်အီတၢ်ကူတၢ်ကၤတၢ်လိၣ်တၢ်လဲၤသ့ၣ်တဖၣ်န့ၣ်လၢ ထံကဘီထံလၢ Mediterranean Sea ပှၤနီၤ ဒီးဖဲန့ၣ်အီၤဒ်အိၣ်ဝဲစ့ၢ်ကီးဒီး တၢ်လီၢ်ဖဲန့ၣ်အီၤလၢအပူၤကွံာ်န့ၣ် အအိၣ်ဝဲဒၣ်ဒီးကဘီသန့တတီၤ အိၣ်ဝဲဒၣ်ဒီးကဘီသန့တတီၤဒီးကဘီသန့တတီၤန့ၣ်အီၤဒ် ဘၣ်တၢ်ပံာ်တံၢ်ဂ့ၤ ဘၣ်တၢ်ပံာ်တံၢ်ဂ့ၤစးထီၣ်ဝဲဒၣ်ဖဲ Hamas လဲၤဝဲနုာ်လီၤ control ဝဲဒၣ်အဝဲ Gaza တဘ့ၣ်န့ၣ်မးနီၤ အဃိသတးန့ၣ်ဒီး အဝဲဘၣ်သ့ၣ်သ့ၣ်လၢအတဲလီၤသးဒီးအံၣ်စရ့လးန့ၣ်လီၤ အဝဲန့ၣ်မ့ၢ်ဂ့ၤတၢ်ခွဲးတၢ်ယာ်လၢကလဲၤဆှၢဝဲဒၣ်တၢ်မၤစၢၤဒီး ကလဲၤဝဲလၢကဘီတပၤဒီး ကလဲၤဆဲးဝဲဒၣ်လၢပီၣ်လဲၣ် Mediterranean Sea ပၤဒီး တၢ်အီၣ်န့ၣ်ကဟဲက့ၤဝဲဒၣ်လၢကဘီတခီပၤမးနီၤ အဝဲန့ၣ်တခါဒီး အဝဲဒၣ်အမဲရကၤလၢကရဲၣ်ကျဲၤဝဲဒၣ် ကရဲၣ်ကျဲၤဝဲဒၣ်ဒီးပနာ်လၢကကဲထီၣ်ကစီဒီဒီးတ့လီၤသးဒီးအံၣ်စရ့လး မ့ၢ်ဟဲအခွဲးမး အံၣ်စရ့လးမ့ၢ်တဟဲအခွဲးဘၣ်ဒီး အတၢ်န့ၣ် ခံဘၣ်ပၢဒီးဖဲလီၢ်လီၢ်လီၤဒီး တသ့တဘၣ်လၢၤနီတပူၤဘၣ် အဃိသတးန့ၣ် အဝဲတၢ်မၤသးနီၤ အဃိသတးဒီး ပကလဲၤဝဲဒၣ်ဆူတၢ်ကစီၣ်အသီတခါနီၤ အကတၢၢ်တခါန့ၣ် ပကတဲအီၤသးတစဲးဖိ သမူသကိး ဘၣ်ဃးဝဲဒၣ်လၢ Freedom Shield နီၤ ပကလဲၤဝဲဒၣ်ဆူမုၢ်ထီၣ် မုၢ်ထီၣ်ကလံၤစိးနီၤ အအံၤန့ၣ် တနံၤညါအံၤန့ၣ် ဒ်သိးပတဲန့ၣ်နီၤ စးထီၣ်ဝဲဒၣ်လၢမၤရှး 4 သီ တုၤဝဲဒၣ်လၢ 14 သီအံၤန့ၣ် South Korea ဒီးအမဲရကၤသုး အဝဲသ့ၣ်မၤဝဲဒၣ် exercise တၢ်ဒုးလိၤလီၤ ကိးဝဲဒၣ် Freedom Shield စးထီၣ်ဝဲဒၣ်လံ 4 သီဒီးကတုၤဝဲဒၣ်လၢ 14 သီန့ၣ်လီၤ. ဒီးတဝီညါအံၤန့ၣ် အဝဲသ့ၣ်ဒ်သိးပတဲန့ၣ်နီၤ သူဝဲဒၣ် တၢ်စုတၢ်ဝဲၤလၢအနီၢ်ကီၢ်ဒုးလိာ်အသးန့ၣ် သုးန့ၣ် အါန့ၢ်ဝဲဒၣ်အလီၢ်ခံစး အါန့ၢ်ဝဲဒၣ်လီၢ်ခံစးလၢအပူၤကွံာ်န့ၣ် ဘၣ်ယၤသူဝဲဒၣ်သုးခံကလးဘျဲၣ် သုးခံကလးဘျဲၣ်န့ၣ် မ့မ့ၢ်ခံစးဒု တဘျုးကလးညါ အိၣ်ဝဲယဲၢ်ကလးဃုကလးနွံကလး something မ့ၢ်နီၤ, ဒီးအဝဲဒၣ်သူဝဲဒၣ်သုးလၢအဝဲဒၣ်အမဲရကၤမ့ၢ်ဂ့ၤ ဒီးလၢ South Korea တခီပၤန့ၣ်လီၤ. ဒီး Free Russia အတၢ်ဒုးလိ exercise န့ၣ် အတၢ်ပညိၣ်မ့ၢ်ဒၣ်မနုၤလဲၣ်, အတၢ်ပညိၣ်န့ၣ်မ့ၢ်ဒၣ်ဒ်သိးလၢ အဝဲသ့ၣ်န့ၣ် ကဒီသဒၢအသးလၢဒုၣ်ဒါစံးတၢ်န့ၣ် ဒုၣ်ဒါလၢမ့ၢ်ဝဲဒၣ် North Korea မုၢ်တနံၤမ့ၢ်ဟဲ attack အီၤန့ၣ် အဝဲသ့ၣ်ကဘၣ်ဒီသဒၢအသးကဲန့ၣ်လီၤ. ကဲလဲၣ်န့ၣ်လီၤ. ဘၣ်မနုၤဃိလဲၣ် North Korea Kim Jong Un န့ၣ် nuclear စၢၤမၤနၢၤထီၣ်လဲၤထီၣ်အသးလၢကျိဖးဒိၣ်အကလုာ်ကလုာ်ဒီး nuclear သ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်ကိးမုၢ်နံၤကိးမုၢ်နၤအဖီခိၣ်န့ၣ် ဒ်အါထီၣ်ဒီးလၢန့ၣ်ဒိၣ်န့ၣ် ဘၣ်မၤလိအသးဒ်ဆူၣ်ထီၣ် ဒ်အါထီၣ်လၢန့ၣ်ဒိၣ်န့ၣ် ဘၣ်မၤလိအသးဒ်အါထီၣ်န့ၣ်လီၤ. အဝဲန့ၣ်တခါလၢတၢ်ကစီၣ်ပာ်ဖျါန့ၢ်ပှၤ ဒီးပမ့ၢ်ကနၣ်အံၤလၢ North Korea တၢ်ကစီၣ်တခီပၤဒီး တဲဝဲဒၣ်လၢ အဃိသတးလၢစီၣ်တခီပၤဒီးအဝဲဒၣ် အမဲရကၤန့ၣ် အဝဲဒၣ် nuclear စၢၤဒုးလိအသးတၢ်န့ၣ်ဒ်သိးလၢ အဲၣ်ဒိးဝဲဒၣ်တၢ်ဒုးလၢ nuclear ဒီးသးန့ၣ်လီၤ. အနီၢ်ကီၢ်န့ၣ်ဒ်သိးပတဲန့ၣ် အတမ့ၢ်ကဲန့ၣ်ဘၣ် အဝဲဆိကမိၣ်အံၤန့ၣ် တဲဝဲဒၣ်ပှၤစ့ၢ်ကီးသးမနုၤမနုၤမ့ၢ်နီၤ လၢန့ၣ်ဒိၣ်အီၤဒီးတမ့ၢ်ဘၣ် အိၣ်ဒၣ်လၢဘၣ်မၤလိသး ဘၣ်အိၣ် ready သး ဘၣ်အိၣ်ကတီၤသး ခဲကတၢ်မ့ၢ်ယါနၤန့ၣ် နကဘၣ်မၤကဲလဲၣ်ကဲလဲၣ်မ့ၢ်နီၤ. ဒီးဘၣ်မနုၤပသ့ၣ်ညါလၢ South Korea န့ၣ် မၤဝဲဒၣ် partner ဒီးသိၣ်ဒီမုၢ်ဝဲဒၣ်အမဲရကၤန့ၣ် ကဲဘူးတံၢ်န့ၣ်လီၤ. ဒီးထံဆးန့ၣ်လီၤ. အဝဲန့ၣ်တခါလၢပတဲဘၣ်လီၤနသးနီၤ တကဲတမှဲ တနံၤညါအံၤ တဟါညါအံၤတၢ်ကစီၣ် update သးန့ၣ်လီၤ. ဒ်လဲၣ်ဒ်လဲၣ်ဒီးလၢအဂၤဂၤ update သးမ့ၢ်လၢဆီဒီး ပကဟဲတဲသးလၢလီၢ်ခံန့ၣ်လီၤ. တၢ်ဘျုး.